ဂီၤလၢအဂ့ၤကိးဂၤဒဲးလီၤ. တၢ်တလါအံၤ ဒ်အမ့ၢ်ခရံာ်အိၣ်ဖျဲၣ်အလါအသိး, ဒ်အမ့ၢ် birthday လၢပှၤမၤန့ၢ်ပကစၢ်ယ့ၣ်ၡူးခရံာ် ပှဲၤထီၣ်ဝဲဒၣ်အသးနံၣ် ပှဲၤထီၣ်ဝဲဒၣ် 1021 နံၣ်, ဒီးပထံၣ်ဘၣ်လၢ ပဝဲဒၣ်ပှၤဟီၣ်ခိၣ်ဖိ, ပဝဲဒၣ်ပှၤခရံာ်ဖိ, ပဝဲဒၣ်ပှၤလၢအထံၣ်, ပှၤလၢအသ့ၣ်ညါခရံာ်, ပကစၢ်ယ့ၣ်ၡူးခရံာ်တဂၤန့ၣ်န့ၣ် အိၣ်ဒီးတၢ်သူၣ်ခုသးခု, တၢ်သူၣ်ပိၢ်သးဝးန့ၣ်န့ၣ်လီၤ. တၢ်လၢပှၤအမူန့ၣ် ပှၤမၤန့ၢ်အီၤ birthday တၢ်အိၣ်ဖျဲၣ်ဆၢက့ၤ, ပှၤလၢအသံန့ၣ် ပှၤတမၤန့ၢ်အီၤ birthday နီတစုနီတခီဘၣ်. ပကစၢ်ယ့ၣ်ၡူးခရံာ် မ့ၢ်ယွၤအဖိခွါလၢအမူဝဲတဂၤ, ဒီးပထံၣ်ဘၣ် တနံၣ်တဘျီန့ၣ် ဘၣ်တၢ်မၤန့ၢ်အ birthday လီၤ. အခဲအံၤ ပကစၢ်ယ့ၣ်ၡူးခရံာ်န့ၣ် ဒ်နံၣ်လၢစးထီၣ်လၢ ဟံးန့ၢ်ဟီၣ်ခိၣ်ဖိအက့ၢ်အဂီၤဒီးတုၤလီၤဆၢကတီၢ်နၣ်ရံၣ်အံၤန့ၣ် ပသ့ၣ်ညါသ့ကိးဂၤဒဲးလီၤ. အိၣ်လံဝဲ 1021 နံၣ်လံန့ၣ်န့ၣ်လီၤ. အဃိပဝဲဒၣ်သ့ၣ်တဖၣ် လၢတၢ်တူၢ်လိာ် တၢ်မၤ birthday တဘျီအံၤန့ၣ်န့ၣ် အလီၢ်အိၣ်လၢ ပကဘၣ်တူၢ်လိာ်အီၤ, ဒီးပကဘၣ်တူၢ်လိာ်အီၤလၢတၢ်လီၢ်လၢဖဲလဲၣ်. ကတူၢ်လိာ်အီၤလၢတၢ်လီၢ်ဖဲလဲၣ်တတီၤလဲၣ်. ပကမၤန့ၢ်အ birthday လၢ တၢ်လီၢ်လၢဖဲလဲၣ်န့ၣ် အလီၢ်အိၣ်လၢ ပကဘၣ်ဃု, ဒီးပကဘၣ်ထံၣ်န့ၢ်တၢ်လီၢ်တၢ်ကျဲ လၢပကမၤန့ၢ်အီၤ အတၢ်အိၣ်ဖျဲၣ်ဆၢက့ၤ 1021 သဝီန့ၣ်န့ၣ်လီၤ. ပှၤဟ့ၣ်တၢ်ဖး, ပထံၣ်ဘၣ်လၢ ဟီၣ်ခိၣ်တဘ့ၣ်အပူၤ, ထံကီၢ်တဘ့ၣ်ဘၣ်တဘ့ၣ်, အဝဲသ့ၣ်ဃုထၢထီၣ်ဝဲအခိၣ်အနၢ်န့ၣ် အိၣ်ဒီးတၢ်ဟ့ၣ်တၢ်ဖးလီၤ. အဃိပဝဲဒၣ်သ့ၣ်တဖၣ် ပကဟ့ၣ်တၢ်ဖးလၢပကစၢ်ယ့ၣ်ၡူးခရံာ်ဒ်လဲၣ်. ဒီးအါန့ၢ်အန့ၣ် ဒ်ပှၤဟ့ၣ်တၢ်ဖးလၢကစၢ်ခရံာ်အသိး, ပှၤလၢအတဟ့ၣ်ကစၢ်ခရံာ်လၢတၢ်ဖးန့ၣ်အိၣ်စ့ၢ်ကီးလီၤ. မ့ၢ်မတၤသ့ၣ်တဖၣ်လဲၣ်. မ့ၢ်မတၤသ့ၣ်တဖၣ်လဲၣ်. ပှၤလၢအတဟ့ၣ်ပကစၢ်ယ့ၣ်ၡူးခရံာ်လၢတၢ်ဖးန့ၣ် ပကထံၣ်ဘၣ် ပကထံၣ်ဘၣ်လၢ အမ့ၢ်ဝဲဒၣ် စီၤဟ့ရိာ်လီၤ. စီၤပၤဟ့ရိာ်, ဖဲမးသဲအဆၢဒိၣ် 2 အဆၢဖိ 16 န့ၣ် အဝဲထံၣ်ဘၣ်ဝဲဒၣ်လၢပှၤမၤကူတဖၣ်လီန့ၢ်အီၤဒီး အဝဲအသးထီၣ်ဒိၣ်ဒိၣ်ကလဲာ်, ဒီးဒ်အဆၢကတီၢ်လၢ အသံကွၢ်တ့ၢ်လၢပှၤမၤကူဖိသ့ၣ်တဖၣ်လီၤတံၢ်လီၤဆဲးန့ၣ်ဒီး မၢဝဲပှၤမၤသံကွံာ်ကယဲၢ်ဖိသၣ်ခံနံၣ်ဆူအဖီလာ်, ပိာ်ခွါဖိသၣ်ခံနံၣ်ဆူအဖီလာ် လၢဝ့ၢ်ဘ့းသလ့ဃ့ၣ်အပူၤ. အဃိန့ၣ်န့ၣ် ပထံၣ်ဘၣ်ပဝဲဒၣ်လၢ ပှၤလၢအတပနုာ်မဲ လၢပကစၢ်ယ့ၣ်ၡူးခရံာ်န့ၣ်အိၣ်လီၤ. ပှၤအဂၤအိၣ်အါမးစ့ၢ်ကီးလီၤ. ဒီးပကထံၣ်ဘၣ်လၢတၢ်လၢ ပှၤလၢအအိၣ်ဖျါ, တၢ်လၢအအိၣ်ဖျါပီၣ်ပီၣ်လိၤလိၤ ဖျိဖျိဖျါဖျါန့ၣ် ပထံၣ်ဘၣ်ဒ်သိးစီၤယူဒၤအံၣ်စကၤရံယိၤ, အဝဲမ့ၢ်ပှၤလၢ ပကတဲဒၣ်မဲဝဲန့ၣ်န့ၣ် တမ့ၢ်မဲလၢအဟ့ၣ်ကစၢ်ခရံာ်အမဲဘၣ်. မဲဝဲန့ၣ် ပဲာ်မဲခဲလၢာ်လီၤ. ပှၤလၢအဟ့ၣ်ကစၢ်ယ့ၣ်ၡူးခရံာ် လၢတၢ်တူၢ်လိာ်အီၤအမဲန့ၣ် မ့ၢ်ဝဲဒၣ် ပှၤကွၢ်သိဖိသ့ၣ်တဖၣ် လၢပှၢ်လၢ်ကျါ, မ့ၢ်ဝဲဒၣ်ပှၤမၤကူသ့ၣ်တဖၣ် လၢဃုထံၣ်ဝဲဒၣ် ပကစၢ်ယ့ၣ်ၡူးခရံာ် ဒ်သိးအဝဲသ့ၣ်ကတူၢ်လိာ်ဝဲ ဒီးကဟ့ၣ်ဝဲတၢ်ဖးလၢပကစၢ်ယ့ၣ်ၡူးခရံာ်န့ၣ်န့ၣ်လီၤ. ပကထံၣ်ဘၣ်ပကစၢ်ယ့ၣ်ၡူးခရံာ် အတၢ်ဟဲအိၣ်ဖျဲၣ် ပှၤလၢအတူၢ်လိာ်အီၤအိၣ်အသိး ပှၤလၢအတတူၢ်လိာ်အီၤအိၣ်လီၤ. ဟဲဆူအတၢ်ဒၣ်ဝဲအိၣ်ဒီးအပှၤဒၣ်ဝဲတတူၢ်လိာ်အီၤဘၣ်န့ၣ်, ဖဲန့ၣ်ပထံၣ်ဘၣ်လၢတၢ်အိၣ်ဖျါဖျိဖျိဖျါဖျါစ့ၢ်ကီးလံန့ၣ်လီၤ. အဃိသတးလၢ ပကဘၣ်မၤလိသကိးဒီးဟံးန့ၢ်ဝဲဒၣ်လၢမုၢ်ဂီၤနၣ်ရံၣ်အံၤလၢပကမၤလိသကိးန့ၣ်, ပကတူၢ်လိာ်ကစၢ်ယ့ၣ်ၡူးခရံာ်လၢတၢ်လီၢ်လၢဖဲလဲၣ်. ပကတူၢ်လိာ်အီၤလၢတၢ်လီၢ်ဖဲလဲၣ်. ဘၣ်သ့ၣ်သ့ၣ်ပှၤတနီၤနီၤန့ၣ်ကအိၣ်ဒီးတၢ်သးအံၣ်သးဆံးလီၤသး လၢအတၢ်အိၣ်မူ, တၢ်လဲၤခီဖျိတၢ်အိၣ်သးအဖီခိၣ်, ဘၣ်ဆၣ်ပကထံၣ်ဘၣ် ဝ့ၢ်ဘ့းသလ့ဃ့ၣ် တမ့ၢ်ဝ့ၢ်တဖျၢၣ်လၢအအိၣ်ဖျိဖျိဖျါဖျါဒီး အိၣ်မံၤဟူသၣ်ဖျါလၢ ယူဒၤ ကီၢ်ယူဒၤန့ၣ်ဘၣ်. ဘၣ်ဆၣ်ခီဖျိပကစၢ်ယ့ၣ်ၡူးခရံာ်အဃိန့ၣ် ဝ့ၢ်ဘ့းသလ့ဃ့ၣ် မ့ၢ်ဝ့ၢ်တဝ့ၢ်လၢ မံၤဟူသၣ်ဖျါ ဘၣ်တၢ်သ့ၣ်ညါအီၤ ဒီးတူၢ်လိာ်လၢဆၢကတီၢ်နၣ်ရံၣ်အံၤန့ၣ်န့ၣ်လီၤ. အဃိဒီပုၢ်ဝဲၢ်သးဘိသ့ၣ်သုဧၢ, ပကစၢ်ယ့ၣ်ၡူးခရံာ်အတၢ်ဟဲလၢဟီၣ်ခိၣ်ဒီးဟံးန့ၢ်ဟီၣ်ခိၣ်ဖိအက့ၢ်အဂီၤအံၤန့ၣ်န့ၣ် မ့ၢ်တၢ်လၢအကမၤပၢၤတၢ်လၢဟီၣ်ခိၣ်လီၤ. မၤပၢၤတၢ်ထီၣ်ကူလီၤယၢၢ်သ့ၣ်တဖၣ်လီၤ. အခီပညီန့ၣ်န့ၣ် လၢဟီၣ်ခိၣ်တဘ့ၣ်အံၤန့ၣ် တၢ်မၤအသးန့ၣ်န့ၣ် ပှၤဟီၣ်ခိၣ်ဖိသ့ၣ်တဖၣ် အတၢ်ပာ်သူၣ်ပာ်သးခဲလၢာ်န့ၣ် မ့ၢ်သးသ့ၣ်တဖၣ်အါတက့ၢ်တခီတၢၤ, မ့ၢ်သးလၢအဲၣ်ဒိးဒိၣ်စိ, သးလၢတၢ်ပာ်ကဖၢလၢသး, တၢ်ပာ်ထီၣ်ထီသးသ့ၣ်တဖၣ်. အဃိပမ့ၢ်ကွၢ်တၢ်ဝဲအံၤန့ၣ်န့ၣ် ပကစၢ်ယ့ၣ်ၡူးခရံာ်အတၢ်ဟဲတဘျီအံၤန့ၣ်န့ၣ် ကယဲၢ်ပှၤခဲလၢာ်ပှၤဟီၣ်ခိၣ်ဖိန့ၣ် ကဘၣ်ကဲထီၣ်တၢ်တမံၤဃီခဲလၢာ်လီၤ. တၢ်ထီၣ်ကူလီၤယၢၢ်တအိၣ်ဘၣ်. ဒ်ပစံးတၢ်အသိး, ပှၤကညီအတၢ်အိၣ်မူ ပှၤကဲဒိၣ်ကဲပှၢ် ပှၤဖှီၣ်ဖိယာ်ဖိ, ပှၤကူၣ်ဘၣ်ကူၣ်သ့, ပှၤလၢအတၢ်ကူၣ်ဘၣ်ကူၣ်သ့တအိၣ်, မ့ၢ်အတၢ်တမံၤဃီခဲလၢာ်လီၤ. ပမ့ၢ်ဒၣ်ယွၤအစုတၢ်ဘၣ်တ့, ပမ့ၢ်ဒၣ်ပှၤလၢအမူဝဲသ့ၣ်တဖၣ်လီၤ. ဒီးပဒိးန့ၢ်ဘၣ်တၢ်တမံၤလၢအမ့ၢ်ဝဲဒၣ် တၢ်သံ, တၢ်သံဘၣ်မနုၤအိးထီၣ်အသးလဲၣ်န့ၣ်န့ၣ် ပသ့ၣ်ညါသ့လီၤ. အဝဲမ့ၢ်တၢ်ဒဲးဘး, တၢ်ဒဲးဘးဝဲအံၤန့ၣ်န့ၣ် ပတသူလၢ sin ဘၣ်. တၢ်လၢ guilty န့ၣ် ဗီဇအပျဲၢ်ဘီၣ်, တၢ်ဒဲးဘးအိၣ်ပာ်စၢၤ လၢပျၢၤလၢကစၢၢ်လံၤလံၤလီၤ. ဘၣ်မနုၤလဲၣ်န့ၣ်န့ၣ် ပှၤဖိသၣ်တဂၤလၢအဟဲအိၣ်ဖျဲၣ်လၢမိၢ်ဒၢလီၤအတၢ်သးပူၤ ဖှီၣ်ဝဲ ဖိသၣ်အံၤ ပတထံၣ်လၢအမၤတၢ်ကမၣ်ဘၣ်, ဖိသၣ်အံၤတသ့ၣ်ညါတၢ်ဘၣ်, ဘၣ်ဆၣ် ဘၣ်တၢ်စံးအီၤလၢ အဝဲန့ၣ်မ့ၢ်ပှၤတၢ်ဒဲးဘးဖိလီၤ. တၢ်ဒဲးဘးအတၢ်လီၤစၢၤ guilty ဖဲမးသဲအဆၢဒိၣ် 6 အဆၢဖိ 6, sorry, 1 မိၤၡ့အဆၢဒိၣ် 6 အဆၢဖိ 6 န့ၣ် ပကထံၣ်ဘၣ်ယွၤတ့လီၤပှၤကညီ ဒီးယွၤပီၢ်ယၢ်လီၤက့ၤအသး. ပမ့ၢ်ကွၢ်တၢ်ဝဲအံၤန့ၣ်န့ၣ် စးထီၣ်ဖဲန့ၣ်န့ၣ် တၢ်ဒဲးဘးသ့ၣ်တဖၣ်န့ၣ်န့ၣ် အတၢ်လီၤစၢၤဒီး ကစၢ်ယွၤအကလုၢ်ကထါလၢတဲဝဲတၢ်ဒဲးဘးအဘူးအလဲန့ၣ်မ့ၢ်တၢ်သံ သံလီၤ. ဘၣ်ဆၣ်သးသမူဖိတဖျၢၣ်အံၤ သုတသံတဂ့ၤအဂီၢ်န့ၣ် ယွၤပကစၢ်အနီၢ်ကစၢ်ဒၣ် ထိၣ်ဖှူလီၤသးဒ်ဖိအသိး လၢဟီၣ်ခိၣ်ချၢ ဒ်မံၤလၢအမ့ၢ်ယ့ၣ်ၡူး. ယ့ၣ်ၡူးန့ၣ်မ့ၢ်ပှၤကညီဖိခွါ, မ့ၢ်ယွၤအဖိခွါစ့ၢ်ကီးလီၤ. အဃိမ့ၢ်ပှၤကညီအဖိခွါအဃိ အိၣ်ဝဲဒီးအမံၤလၢဘၣ်တၢ်ကိးအီၤလၢ ယ့ၣ်ၡူးန့ၣ်လီၤ. မံၤလၢဟီၣ်ခိၣ်. ပမ့ၢ်ဘၣ်တဲလၢပဝဲပှၤကညီအံၤတကလုာ် ပတၢ်ကတိၤန့ၣ် ပကထီထီၣ်အဝဲအမံၤလၢ စီၤယ့ၣ်ၡူးလီၤ. ဘၣ်မနုၤလဲၣ် ပဝဲပှၤကညီတကလုာ်ဒုဒီး ပထံၣ်ဘၣ်လၢ လံာ်စီဆှံပူၤန့ၣ်န့ၣ် လံာ်စီဆှံတဘ့ၣ်အံၤအပူၤဒၣ်လဲာ် အိၣ်စီၤဒီးနီၢ်သ့ၣ်တဖၣ်, ဘၣ်ဆၣ်မ့ၢ်က့န့ၣ် ဘၣ်မနုၤပှၤတထီထီၣ်လၢ စီၤယ့ၣ်ၡူးလဲၣ်. အိၣ်ဖျိဖျိဖျါဖျါလီၤ. အဝဲမ့ၢ်ပှၤလၢအဘၣ်ထွဲလိာ်အသးဒီး ဟီၣ်ခိၣ် ဒီတဘ့ၣ်အံၤအဃိ, တမ့ၢ်ထဲလၢစီၤယ့ၣ်ၡူးအဂီၢ် လၢပှၤကညီတကလုာ်အဂီၢ်ဘၣ်, တမ့ၢ်ထဲပယီၤအဂီၢ်ဘၣ်, တမ့ၢ်ထဲယိၤအဂီၢ်ဘၣ်, တမ့ၢ်ထဲကလီၤဝါအဂီၢ်ဘၣ်, ကယဲၢ်ပှၤဟီၣ်ခိၣ်ဖိခဲလၢာ်အဂီၢ်အဃိန့ၣ် ကစၢ်ယ့ၣ်ၡူးခရံာ်အမံၤန့ၣ်န့ၣ် ပှၤထၢထီၣ်ဒ်ပိာ်ခွါအမံၤအံၤအသိး, ဒ်ကလူးအတၢ်ကကိးအသိး, အတၢ်ကတိၤအသိးတသ့ဘၣ်. ကဘၣ်မ့ၢ်ဒၣ်ကစၢ်ယ့ၣ်ၡူးခရံာ် လၢပှၤဟီၣ်ခိၣ်ဖိခဲလၢာ်အဂီၢ်လီၤ. အဃိန့ၣ် ပဝဲဒၣ်သ့ၣ်တဖၣ် ပကစၢ်ယ့ၣ်ၡူးခရံာ် အတၢ်ဟဲအိၣ်ဖျဲၣ်တဘျီအံၤ လၢပမၤအ birthday န့ၣ် တၢ်သ့ၣ်နီၣ်ထီၣ်က့ၤအီၤလၢ တၢ် birthday အံၤအဖီခိၣ်န့ၣ် ပကထံၣ်ဘၣ်ပကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲန့ၣ်န့ၣ် ဟဲဆီလီၤအသးန့ၣ် တဟဲဆီလီၤအသးလၢပှၤကဲဒိၣ်ကဲပှၢ်အဟံၣ်အဃီဘၣ်. မ့ၢ်လဲၤအိၣ်ဖျဲၣ်လၢ စီၤလိၤစီၤပၤအနီၢ်န့ၣ်သ့, မ့ၢ်လဲၤအိၣ်ဖျဲၣ်လၢ ပှၤကဲဒိၣ်ကဲပှၢ်, ပယီၤဖိတဲလၢ လူခေါင်းဆောင် မ့ၢ်နီၤ, အိၣ်အ့ၣ်, မ့ၢ်လဲၤအိၣ်ဖျဲၣ်ဖဲန့ၣ်သ့ဘၣ်ဆၣ်, ဘၣ်မနုၤဘၣ်ဟဲအိၣ်ဖျဲၣ်လၢတၢ်လီၢ်အံၤလၢ တၢ်လီၢ်လၢအအိၣ်တီၢ်ဝဲ ထဲကျီၢ်အီၣ်ဆၣ်အံၤအလီၢ်, တမှံၤအဟံၣ်သ့ၣ်တဖၣ်လၢဘ့းလ့ဃ့ၣ်န့ၣ်တအိၣ်လၢၤဘၣ်, တၢ်လီၢ်လၢကအိၣ်ဝဲအလီၢ်တအိၣ်လၢၤဘၣ်. ဘၣ်ဆၣ်လီၢ်ခံကတၢၢ်မ့ၢ်ဝဲဒၣ်လၢ ကျီၢ်အီၣ်ဆၣ်, ကျီၢ်မံအလီၢ်, ဒီးလၢကျီၢ်တဲကူ, ကျီၢ်အိၣ်ဆိးအလီၢ်, လၢအနၢဒီး နၢအုၣ်နၢပူနၢဖ့လၢကျီၢ်အံၣ်ကျီၢ်ဆံး အဒိမ့ၢ်လဲၤအိၣ်ဖှိၣ်ဘၣ်လၢပှၤကဲဒိၣ်ကဲပှၢ်အဟံၣ်, စီၤလိၤစီၤပၤအဟံၣ်န့ၣ်, ပဝဲပှၤဖှီၣ်ဖိယာ်ဖိသ့ၣ်တဖၣ်, ပဝဲပှၤပတီၢ်မုၢ်ဖိလၢပမ့ၢ် ပှၤလၢအအိၣ်လၢတၢ်လီၢ်လၢအဖုၣ်သ့ၣ်တဖၣ်, ပကလဲၤဒီးဘူၣ်ထီၣ်ဘါထီၣ်အီၤန့ၣ်, ပကလဲၤဆူအအိၣ်န့ၣ်, ပလဲၤဘါကဘူၣ်ဧါ, ပကဘၣ်ဟံးန့ၢ် token, ပကဘၣ်တန်းစီ ဒ်ညီနုၢ်အသိးဘၣ်နီၤ. လၢစီၤလိၤစီၤပၤ, လၢပဒိၣ်ပပှၢ် ပမ့ၢ်လဲၤဆူအဝဲသ့ၣ်အိၣ်န့ၣ်, အတၢ်အိၣ်သးအလီၢ်အကျဲန့ၣ်, ပကဘၣ်တန်းစီ ဘၣ်ဟံးန့ၢ် token ဘၣ်လဲၤလၢအလှည့်အလှည့်လီၤ. ပကကွၢ်ထဲဒၣ်ခဲအံၤန့ၣ်, ပဆဲးဝဲဒၣ် COVID အကသံၣ်ဖီန့ၣ်, ပဘၣ်တန်းစီကလီၤ. အဃိန့ၣ်န့ၣ် ပကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲန့ၣ်, တၢ်လၢပှၤဟီၣ်ခိၣ်ဖိခဲလၢာ်အဂီၢ်န့ၣ်, အခဲအံၤအိၣ်ဖျါဝဲဒၣ်ဖျိဖျိဖျါဖျါလီၤ. ပသ့ၣ်ညါပဝဲသ့ကိးဂၤဒဲးလီၤ. အဝဲလၢတၢ်ခဲလၢာ်အဖီခိၣ်န့ၣ်န့ၣ်, ပထံၣ်ဘၣ်လၢ အဝဲဒိၣ်ထီၣ်ဝဲတၢ်တမံၤဃီ ဒ်ပတဲတၢ်အဒိ တၢ်ထီၣ်ကူလီၤယၢၤသ့ၣ်တဖၣ်တအိၣ်ဘၣ်. မ့ၢ်ဒၣ်တၢ်ပၢၤလၢဟီၣ်ခိၣ်ဖိခဲလၢာ်အဂီၢ်, ပှၤကဲဒိၣ်ကဲပှၢ်ယီၤ, ပှၤဖှီၣ်ဖိယာ်ဖိယီၤ, ပှၤကူၣ်ဘၣ်ကူၣ်သ့ယီၤ, တၢ်ခဲလၢာ်န့ၣ် ပကစၢ်ယ့ၣ်ၡူးခရံာ်န့ၣ်မ့ၢ်တၢ်တမံၤဃီလီၤ. ပကစၢ်ယ့ၣ်ၡူးခရံာ်မ့ၢ်တၢ်တမံၤဃီလီၤ. ဒီးပထံၣ်ဘၣ်လၢအတၢ်ဟဲတဘျီအံၤ ပကတူၢ်လိာ်လၢတၢ်လီၢ်ဖဲလဲၣ်န့ၣ်, ပထံၣ်ဘၣ်လၢတၢ်လၢကျီၢ်အီၣ်ဆၣ်အလီၢ်နီၤ, ကျီၢ်အီၣ်ဆၣ်အလီၢ်န့ၣ် ဘၣ်အၢဘၣ်သီနၢအုၣ်နၢပူနၢဖ့, အိၣ်ဒီးတၢ်ကမူၤကဖ့သ့ၣ်တဖၣ်. ဘၣ်ဆၣ်ပကစၢ်ယ့ၣ်ၡူးခရံာ်အတၢ်လဲၤအိၣ်ဖျဲၣ်ဖဲန့ၣ်န့ၣ် လီၣ်ဖျါထီၣ်ဝဲဒၣ်လၢပဂီၢ်လၢ ကစၢ်ယ့ၣ်ၡူးခရံာ်ကတိၤတၢ်ဒီးပှၤအဆိကတၢၢ်န့ၣ် တၢ်ဆီၣ်လီၤသး. ပဝဲပမ့ၢ်ပှၤခရံာ်ဖိသ့ၣ်တဖၣ် ကဘၣ်အိၣ်ဒီးတၢ်ဆီၣ်လီၤပသး, ပဘၣ်ဆီၣ်လီၤပသးလၢတၢ်ခဲလၢာ်အဖီခိၣ်လီၤ. ဒီးပကထံၣ်ဘၣ် ပကစၢ်ယ့ၣ်ၡူးခရံာ်အတၢ်ဟဲအိၣ်ဖျဲၣ်ဆၢအံၤ လၢအမ့ၢ်ကျီၢ်တဲကူအပူၤ, ဒီးလၢကျီၢ်အကျီၢ်ပူၤ, ကျီၢ်အီၣ်ဆၣ်အကျီၢ်ပူၤန့ၣ် ပသ့ၣ်ညါသ့လီၤ. ဒီပုၢ်ဝဲၢ်သးဘိသ့ၣ်သုဧၢ, တၢ်လၢကျီၢ်တဲကူဒီးကျီၢ်အကျီၢ်န့ၣ် ပကဟံးန့ၢ်တၢ်မနုၤလဲၣ်. အခဲအံၤ ပကစၢ်ယ့ၣ်ၡူးခရံာ်အတၢ်အိၣ်ဖျဲၣ်ဆၢ ပသးတဖျၢၣ်လၢ သးတဖျၢၣ်လၢ လၢပှဲၤဒၣ်ဒီးဟီၣ်ခိၣ်အသး, အိၣ်ဒီးသူၣ်အၢသးသီ, အိၣ်ဒီး တၢ်ပာ်ကဖၢလၢသး အိၣ်ဒီးတၢ်ပာ်ထီၣ်ထီသး, တၢ်သ့ၣ်တဖၣ်အံၤန့ၣ်န့ၣ် မ့ၢ်ကျီၢ်အ့ၣ်ကျီၢ်ဆံၣ်, နွါအ့ၣ်နွါဆံၣ်လၢနၢအူနၢပူနၢဖ့ အအိၣ်လၢပသးပူၤသ့ၣ်တဖၣ်အံၤန့ၣ်န့ၣ် အဝဲအံၤ ကစၢ်ယ့ၣ်ၡူးခရံာ်ဃီန့ၣ် အဲၣ်ဒိးဟဲအိၣ်ဖျဲၣ်လၢပသးပူၤ, မ့မ့ၢ်ပသးပူၤန့ၣ် အါတက့ၢ် အါစုအါဘျီထီဘိ ဘၣ်အၢဘၣ်သီထဲ တၢ်နၢအူနၢပူနၢဖ့လၢအမ့ၢ် ကျီၢ်အ့ၣ်ကျီၢ်ဆံၣ်, ကျီၢ်အ့ၣ်ကျီၢ်ဆံၣ်ပစံးတၢ်န့ၣ် မ့ၢ်ဝဲဒၣ် တၢ်သူၣ်က့ၣ်သးကါပှၤ, တၢ်ပာ်ကဖၢလၢသး, တၢ်ပာ်ထီၣ်ထီပသး, တၢ်ဆိကမိၣ်ဒိၣ်လီၤပသး, တၢ်သ့ၣ်တဖၣ်အံၤန့ၣ်မ့ၢ် တၢ်ဘၣ်အၢဘၣ်သီလၢအအိၣ်လၢကျီၢ်အကျီၢ်ပူၤပူၤ လၢကျီၢ်မံအလီၢ်အံၤန့ၣ်န့ၣ်လီၤ. အဃိခဲအံၤ ပကတူၢ်လိာ်သကိးပကစၢ်ယ့ၣ်ၡူးခရံာ်လၢ 2021 နံၣ်အံၤ လၢတၢ် ခရံာ်အိၣ်ဖျဲၣ်တဘျီအံၤ ပကတူၢ်လိာ်လၢပသးပူၤအဂီၢ်န့ၣ် မၤကဆှဲကဆှီထီၣ် ပသးလၢအအၢသ့ၣ်တဖၣ်, မၤကဆှဲကဆှီခွဲးသိၣ်ခွဲးပျီထီၣ် ကျီၢ်အ့ၣ်ကျီၢ်ဆံၣ်သ့ၣ်တဖၣ်လၢအနၢအူနၢပူၤ လၢအမ့ၢ် ဖီခိၣ် တၢ်အိၣ်သးဒ်အမ့ၢ် မ့ၢ်ကယစံးတ့ၢ်အသိး တၢ်ပာ်ထီၣ်ထီသး တၢ်ပာ်ကဖၢလၢသး, တၢ်ဆိကမိၣ်ဒိၣ်လီၤပသး, နီၢ်နီၢ်ပကစၢ်ယ့ၣ်ၡူးခရံာ်ဃီန့ၣ် အတၢ်ဟဲအိၣ်ဖျဲၣ် အတၢ်ဟဲလၢဟီၣ်ခိၣ်အံၤန့ၣ် မ့ၢ်ဒၣ်ဒ်သိးပကမ့ၢ်တၢ်တမံၤဃီ ဒီးအိၣ်ဒီးတၢ်ဆီၣ်လီၤသးဒီး ကစၢ်ခရံာ်အတၢ်စံၣ်တဲၤတဲလီၤအဆိကတၢၢ်န့ၣ်န့ၣ် မ့ၢ်ဝဲတၢ်ဆီၣ်လီၤပသးလီၤ. ပထံၣ်အီၤလံ, တၢ်လၢတၢ်လီၢ်ဝဲန့ၣ်န့ၣ် ပှၤမတၤမးတအဲၣ်ဒိးလဲၤဘၣ်. လၢကျီၢ်မံအလီၢ်ကျီၢ်တဲကူပူၤန့ၣ် နၢအူနၢပူနၢဖ့န့ၣ် အခီပညီန့ၣ် ပဝဲဒၣ်သ့ၣ်တဖၣ်ကစၢ်ခရံာ်စံၣ်တဲၤတဲလီၤတဲပှၤ လၢအတၢ်ကတိၤအံၤအဖီခိၣ် ဖျိဖျိဖျါဖျါလၢ ပဝဲဒၣ်ပှၤလၢအစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ် ကဘၣ်အိၣ်ဒီးသးလၢအဆီၣ်လီၤသး, သးလၢအဆီၣ်လီၤသးန့ၣ်န့ၣ်လီၤ. အဃိ ဒီပုၢ်ဝဲၢ်သးဘိသ့ၣ်သုဧၢ, မုၢ်ဂီၤနၣ်ရံၣ်အံၤ ဖုၣ်ကိာ်ဖိ ဆၢကတီၢ်ဖုၣ်ကိာ်ဖိလီၤ. လၢပမၤလိသကိးကစၢ်အကလုၢ်ကထါန့ၣ် ဖဲပတူၢ်လိာ်ကစၢ်ခရံာ် ဒီးဖဲပဃုထံၣ်န့ၢ်တၢ်လီၢ်လၢပကဘၣ်တူၢ်လိာ်န့ၣ် မၤကဆှဲကဆှီထီၣ် တၢ်လီၢ်တၢ်ကျဲလၢ ပကစၢ်ယ့ၣ်ၡူးခရံာ် ကဟဲနုာ် ဒီးကဟဲအိၣ်ဖျဲၣ် ဟဲအိၣ်ဟဲဆိးလၢ ပတၢ်တူၢ်လိာ်အီၤလၢပပနီၣ်ဃာ်လၢအမ့ၢ်ဝဲဒၣ်တၢ် သးသ့ၣ်တဖၣ် ယွၤသးစီဆှံအံၤ ကမ့ၢ်တၢ်လၢအဟဲအိၣ်ဖျဲၣ်လၢပပူၤ, ဒီးသးစီဆှံအံၤ ကဟဲအိၣ်ဖျဲၣ်အဂီၢ်န့ၣ် ဟီထီၣ်ကွံာ် သူၣ်အၢသးသီသ့ၣ်တဖၣ်န့ၣ်တက့ၢ်. တၢ်ကတိၤလၢခံန့ၣ် တၢ်လၢယအဲၣ်ဒိးစံးယဲၢ်, ပှၤလၢအတူၢ်လိာ်ပကစၢ်ယ့ၣ်ၡူးခရံာ် အဆိကတၢၢ်န့ၣ် မ့ၢ်ဒၣ်ပှၤမၤကူးဖိသ့ၣ်တဖၣ်, ဒီးပှၤကွၢ်သိဖိသ့ၣ်တဖၣ်န့ၣ်လီၤ. ပှၤလၢအတဟ့ၣ်ကစၢ်ခရံာ် ယ့ၣ်ၡူးခရံာ် လၢမဲန့ၣ် မ့ၢ်ဝဲဒၣ်ဒၣ် စီၤဟ့းရိာ်န့ၣ်န့ၣ်လီၤ. အဃိန့ၣ် ပဝဲဒၣ်သ့ၣ်တဖၣ် 2021 လၢပကစၢ်ယ့ၣ်ၡူးခရံာ်အတၢ်အိၣ်ဖျဲၣ်ဆၢက့ၤအဝီဝဲအံၤန့ၣ် ပကခွဲးသိၣ်ခွဲးပျီက့ၤ နွါတဲကူ လၢအမ့ၢ် သးသမူလၢ ပကစၢ်ယ့ၣ်ၡူးခရံာ် အတၢ်ဟဲဒီးအုၣ်က့ၤခီၣ်က့ၤပှၤလၢသးသမူတဖျၢၣ်အံၤအဂီၢ်, ပကပျဲယွၤအသးစီဆှံ လၢအမ့ၢ်ပကစၢ်ယ့ၣ်ၡူးခရံာ်အံၤ လၢပသးပူၤ, ထုးထီၣ်ကွံာ် ဟီၣ်ခိၣ်အသး, ထုးထီၣ်ကွံာ်သူၣ်အၢသးသီ, ထုးထီၣ်ကွံာ် ကယဲၢ်တၢ်လၢအဘၣ်ထွဲဒီးဟီၣ်ခိၣ်ခဲလၢာ်ဒီး ပျဲယွၤအသးစီဆှံလၢအမ့ၢ် ဖိခွါပကစၢ်ယ့ၣ်ၡူးခရံာ်အံၤ ကဟဲအိၣ်ဖျဲၣ်လၢပသးပူၤန့ၣ်တက့ၢ်. မၤကဆှီဒီးပသး ဒီးတူၢ်လိာ်အီၤန့ၣ်တက့ၢ်. တၢ်ဘျုး မ်ယွၤဆိၣ်ဂ့ၤပှၤ, ဆိၣ်ဂ့ၤသုကိးဒံနီၢ်ဂၤဒဲးတက့ၢ်.